ဟါလၢအဂ့ၤ, ဟါလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်တဟါညါ ယအိၣ်ဒီးတၢ်ကစီၣ်တထီဘၣ်တခါ, ယဟံးန့ၢ်ဝဲဒၣ်လၢ page จังหวัดตาก အပူၤ, အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ် ชายแดนอำเภอพบพระ พบโดรนโจมตีกามิกาเซ่ตกฝั่งไทย อำเภอพบพระเร่งปิดพื้นที่ ประสานหน่วยความมั่นคงตรวจสอบ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢကီၢ်ဆၢဖဲ พบพระ အတၢ်ပၢ ထံၣ်န့ၢ်ဝဲဒၣ် drone กามิกาเซ่ ဟဲလီၤတဲာ်လၢယိၤကီၢ်တဘ့ၣ်အဃိန့ၣ် พบพระ ပံးဃာ်ဝဲဒၣ်တၢ်လီၢ်ဖဲန့ၣ် ဝံၤဘျီန့ၣ်ဒီး မၢဝဲဒၣ်ပှၤဘၣ်မူဘၣ်ဒါဟဲကွၢ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 4 နွံ 2026 ဒီးဖဲအပူၤကွံာ် 3 နၣ်ရံၣ် ခါခါအံၤခီန့ၣ်ဒီး 6 နၣ်ရံၣ်ဘျဲၣ်လံ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပၢပြးလၢ พบพระ တကပၤ လၢတၢ်ကီၢ်ရ့ၣ် အဝဲပာ်ဖျါထီၣ်ဝဲဒၣ်ဖဲတၢ်တနံၤညါအံၤ လါထီၣ် 4 သီ နွံ 2026 ကဘၣ်ဝဲဒၣ်ဖဲမုၢ်ဂီၤ 7 နၣ်ရံၣ် ဖဲန့ၣ်န့ၣ်ဒီး ပှၤထံၣ်န့ၢ်ဝဲဒၣ်လၢ drone กามิกาเซ่ drone တူၢ်သံတဘ့ၣ် အဝဲဟဲလီၤတဲာ်ဝဲဒၣ်လၢဘုခ့ကျိာ်ပူၤ လၢသဝီ บ้านวาเล่ใต้ หมู่ที่ 2 ตำบลวาเล่ တဲဝဲဒၣ်လၢတယာ်တဘၣ်ဘၣ် မ့ၢ်အကဲဖဲလဲၣ်တကပၤလဲၣ်အတၢ် မ့ၢ်ယိၤဧါ မ့ၢ်ဝံသးစူၤ မ့ၢ်ပှၤကညီဧါ မ့ၢ်ပယီၤဧါ ကၠီကၠိလိာ်သးလၢကီၢ်ဆၢန့ၣ် အမ့ၢ် 200 တဲဝဲ တဲဝဲဒၣ်လၢ โดยจากการตรวจสอบเบื้องต้น พบว่าระเบิดได้ทำงานแล้ว และไม่มีผู้ได้รับบาดเจ็บหรือเสียชีวิต တဲဝဲဒၣ်လၢဖဲတၢ်ကွၢ်သမံသမိးဝဲဒၣ်န့ၣ်ဒီး သ့ၣ်ညါဘၣ်ဝဲဒၣ်လၢ drone တဘ့ၣ်အံၤ အမ့ၣ်ပိၢ်န့ၣ် ပိၢ်ထီၣ်ကွံာ်ဝဲဒၣ်လံ. အဃိသတးဒီးန့ၣ်ဒီး တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်ဒီးပှၤဖဲန့ၣ်တအိၣ်နီတမံၤဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်ထံၣ်န့ၢ်ဝဲဒၣ်ဝံၤဘျီန့ၣ်ဒီး พบพระ အကီၢ်ဆၣ်ခိၣ် အဝဲဒၣ် ဟ့ၣ်လီၤဝဲဒၣ်ပၢပြး လၢသုးတကပၤ လၢပၢၤကီၢ်တကပၤ ပှၤဘၣ်မူဘၣ်ဒါသ့ၣ်တဖၣ်လၢအဘၣ်ထွဲဒီးတၢ်ဟးထၢက့ၤဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် ဒီးပှၤလၢအဘၣ်ထွဲခဲလၢာ်ခဲဆ့ လဲၤဝဲဒၣ်လၢတၢ်လီၢ်လၢပှၤထံၣ် drone ဝဲ drone လီၤတဲာ်အလီၢ်န့ၣ်ဒီး ဝံၤဘျီန့ၣ်ဒီး ဟ့ၣ်ပလီၢ်စ့ၢ်ကီး ဒုးသ့ၣ်ညါစ့ၢ်ကီးဝဲဒၣ် ပှၤသဝီဖိဖဲန့ၣ် လၢသုမ့ၢ်ထံၣ်န့ၢ်ဘၣ်ဖုးတၢ်ဒ်အံၤသ့ၣ်တဖၣ် drone မ့ၢ်ဂ့ၤ ဘၣ်ဃးဒီးကျိချံပှၤသၣ်မ့ၣ်ပိၢ် အတၢ်ဟဲလီၤတဲာ် အတၢ်ဟဲယူၤဃီၤ လၢထံဆၢကီၢ်ဆၢလၢယိၤကီၢ်တကပၤန့ၣ် ဒုးသ့ၣ်ညါဆိပှၤဘၣ်မူဘၣ်ဒါ တထံၣ်ဃီ တဲဝဲဒၣ် လဲၤထီၣ်ဘူး လဲၤခွဲးဘူး လဲၤမၤဘူးတဂ့ၤ ဝံၤဘျီန့ၣ်ဒီး ဆဲးကျိးဒီးသုးမ့ၢ်ဂ့ၤ လၢအိၣ်ဘူးကတၢၢ်ဒီးသုန့ၣ် မၢလဲၤကွၢ်တၢ်လၢသုထံၣ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီး လဲၤအီၤတပတီၢ်ဘၣ်တပတီၢ် ဒ်သိးဒီးပှၤဘၣ်မူဘၣ်ဒါ နဲၣ်လီၤဃာ်အသိးန့ၣ်တက့ၢ်. ဝံၤဘျီန့ၣ်ဒီး အဝဲလၢအကတၢၢ်န့ၣ် တဲဝဲဒၣ် จัดกำลังลาดตระเวนตามแนวชายแดน เพื่อสร้างความเชื่อมั่นและดูแลความปลอดภัยของประชาชนในพื้นที่ အဃိန့ၣ်ဒီး ခဲခါအံၤ พบพระ အကီၢ်ဆၣ်ခိၣ်န့ၣ်ဒီး အဝဲဟ့ၣ်လီၤဝဲဒၣ်တၢ်ကလုၢ်လၢပှၤဘၣ်မူဘၣ်ဒါသ့ၣ်တဖၣ် လၢကဟးဆှၣ်တၢ်ဟးကွၢ်တၢ် လၢကဒုးကဲထီၣ်ဝဲဒၣ် တၢ်သူၣ်မံသးမုာ်လၢပှၤသဝီဖိလၢဟီၣ်ကဝီၤဖဲန့ၣ်သ့ၣ်တဖၣ်အဂီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကတၢၢ်တုၤဖဲန့ၣ်လီၤ. ဒီး drone တခါအံၤန့ၣ် ဒ်ယကွၢ်အတလီၤဆီဒီး လၢညါလၢအဟဲလီၤတဲာ်တဘ့ၣ်န့ၣ်ဘၣ်, ဘၣ်တၢ်တ့ဝဲဒၣ်ညီညီဖိ, ကွၢ်တပျံၤကွၢ်တပျၢ်သးကဟဲလီၤလၢ phone သ့ၣ်ပာ်လီၤ. ဘၣ်ဆၣ်ဒ်တမ့ၢ် phone ဘၣ် ယဆိကမိၣ်သး ဒီးက့ၤဒီးခီ ကကန့ၣ် drone တူၢ်သံယဲန့ၣ် ဒ်ပှၤကညီတၢ်တအိၣ်ဘၣ်ယၤဘၣ်နီၤ, ဒ်သိးဒီးယသ့ၣ်ညါန့ၣ် ပှၤကညီအတသူ drone တူၢ်သံဘၣ်, ဒ်သိးဒီးယသ့ၣ်ညါမး ဒီးပှၤကညီန့ၣ်သူ drone လၢ အယူၤထီၣ်အဒံးရံးသ့ၣ်တဖၣ်န့ၣ် တၢၤလီၤမ့ၣ်ပိၢ်ဝံၤဟဲက့ၤ, အါတက့ၢ်လၢပထံၣ်ဘၣ်ကကန့ၣ်လီၤမး, မ့ၢ်ခဲခါအံၤန့ၣ် တၢ်လဲၤထီၣ်လဲၤထီအိၣ်လံ အမ့ၢ်မနုၤမတၤလဲၣ်ဒုးတဲတသ့ဘၣ်, ဘၣ်ဆၣ်နာ်က့ယကွၢ်ဒုး အကမ့ၢ်ပယီၤတၢ်လီၤ. ဒီးဘၣ်ပလီၢ်သးအီၤ ဒီပုၢ်ဒီဝဲၢ်လၢအိၣ်ဖဲန့ၣ်သ့ၣ်တဖၣ်လၢညါတဝီ ဟဲလီၤတဲာ်ဒီးပိၢ်ထီၣ်တဘျီလံဖဲန့ၣ်န့ၣ် ပှၤသံသၢဂၤဒီဖိမိၢ်ဖိပၢ်လံ. အဃိသတးဒီးန့ၣ်ဒီး မၤဘူးမၤတံၢ်တဂ့ၤ, သုမ့ၢ်ထံၣ်ဘၣ်ဖုးတၢ်ကန့ၣ်သၢပျၢၤန့ၣ်ဒီး ပလီၢ်သူၣ်ပလီၢ်သး လဲၤမၤဘူးမၤတံၢ်တဂ့ၤ, မ့ၢ်တၢ်လၢအလီၤပျံၤလီၤဖုးဒိၣ်မး အဝဲန့ၣ်ဒီးယဆိကမိၣ်သးကမ့ၢ်လၢ တၢ်ဒုးတၢ်ယၤလၢန့ၣ်တကပၤဒီးပယီၤန့ၣ်သူဝဲဒၣ်လီၤ. အဃိသတးဒီးန့ၣ်ဒီး မ့မ့ၢ်လၢအချံတဖျၢၣ်န့ၣ် တဲဝဲတၢ်ပိၢ်ထီၣ်လံတမ့ၢ် တၢ်လဲၤပိၢ်ထီၣ်မ့ၢ်ဖဲပိၢ်ထီၣ်ဖဲဘုခ့ကျိာ်ပူၤဧါ မ့ၢ်ပိၢ်ထီၣ်ဖဲလဲၣ်ဒုးတဲတဘၣ်ဘၣ်. အဃိသတးဒီးန့ၣ်ဒီး မ့ၢ်ပိၢ်ထီၣ်ဖဲဘုခ့ကျိာ်န့ၣ် ယဆိကမိၣ်သးဘၣ်တဘၣ် ကဟဲလီၤတဲာ်လၢပနၤလံသ့ၣ်သ့ၣ်ဧါ. ပှၤပီၣ်လဲၣ်ထံၣ်က့ၤဝဲဒၣ်ဖဲမဝီ ဖဲ 7 နၣ်ရံၣ်န့ၣ်. OK ယၤဒီး အဝဲန့ၣ်မ့ၢ်ဝဲဒၣ် drone kamikaze ဘၣ်တၢ်ထံၣ်န့ၢ်ဝဲဒၣ်လီၤတဲာ်လၢပှၤဘုခ့ကျိာ်ပူၤ ဖဲဖိဖြၣ်အတၢ်ပၢတဘ့ၣ်ကဒီးလံန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲလီၤ. တၢ်ဘျုး.